ဆိကတၢၢ်ပစံးဘျုးအံၤကစၢ်ယွၤ, မ့ၢ်ဒီးကစၢ်ယွၤပာ်မူပှၤအဃိဒီး တနံၤညါအံၤပမၤန့ၢ်တၢ်မူအသါ ဒီးပလဲၤက့ၤဖံးမၤ ဟူးဂဲၤဘၣ် ဒီးပထံၣ်လီၤပသးဒီးယွၤအပှၤဂီၢ်မုၢ်သ့ၣ်တဖၣ်အဃိ, ပတစံးဘျုးက့ၤကစၢ်ယွၤအဘျုးပအိၣ်တသ့ဘၣ်. တမ့ၢ်လၢ တချုးပစးထီၣ်တၢ်ဘါဒီး ပစံးဘျုးဝံၤတၢ်မံၤဘၣ်နီၤ. ပဝဲသ့ၣ်ကိးဂၤဒဲးစ့ၢ်ကီး လၢသူၣ်ကံၢ်သးလဲပူၤ, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ပပၢၢ်ထီၣ်လံ. ပဟူးဂဲၤပစုဒီးပစု ပမၤဟူးအီၤန့ၣ် ပခီၣ်သ့ၣ်တဖၣ် ပထွဲအီၤန့ၣ် တၢ်ဝဲအံၤကစၢ်ယွၤအဘျုးဖးဒိၣ်. ပစံးတၢ်ဒ်ပပၢၢ်ဒ်ပပၢၢ်ထီၣ်လံ. ပစုတခီခီၣ်တခီ ပထွဲအီၤမ့ၢ်တန့ၢ်စ့ၢ်ကီး အအံၤန့ၣ် ကစၢ်ယွၤအဘျုးလီၤ. ဘၣ်ဆၣ်သနာ်က့ဒီး ကကီကခဲလၢပဂီၢ်. အဃိဒီးတနံၤညါအံၤ မ့ၢ်ပစံးဘျုးက့ၤကစၢ်ယွၤအဘျုးအဖှိၣ် ဒီးခံမံၤတမံၤ ပစံးဘျုး တၢ်အိၣ်ဖှိၣ်ခိၣ်နၢ် ဒီးပသရၣ်ဒိၣ် ဒီးဘၣ်မူဘၣ်ဒါကိးဂၤဒဲး လၢဟ့ၣ်ခွဲးဟ့ၣ်ယာ်ကဒီးပှၤ, ဒီးပဒီပုၢ်ဝဲၢ်လၢဆှၢပှၤလၢတၢ်ဒ့ ဆှၢပှၤလၢတၢ်ဒိတၢ်ဂီၤဒီးတၢ်ရၤလီၤတၢ် ကိးဒံကိးနၤဒဲးဒီးယွၤအပှၤဂီၢ်မုၢ်လၢအအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢဆဲးကျိးန့ၣ်တကိးဂၤဒဲး, မ့တမ့ၢ်လၢသုမၤသကိးတၢ်ဒီးပှၤ, မ့တမ့ၢ်လၢသုဆီၣ်ထွဲပှၤ, ဆၢကတီၢ်နၣ်ရံၣ်ဖဲအံၤပဆၢထၢၣ်တသ့စ့ၢ်ကီးဘၣ်. ဒိၣ်ဒိၣ်အါ စံးဘျုးသရၣ်ဒိၣ်ဒိၣ်မး. နီၢ်နီၢ်လၢညါခီ တၢ်အိၣ်ဖှိၣ်စးထီၣ်အိၣ်သီသီအခါန့ၣ် မုၢ်ဘူၣ်ကဘၣ်မုၢ်လွံၢ်နံၤဘီသရၣ်ဒိၣ် စဲးဖိလံ, တဘျီဘျီန့ၣ် စဲးဖိလၢ ဘူၣ်ထီၣ်မုၢ်ကဝါ, တဂီၤအံၤမုၢ်လွံၢ်နံၤနီၤ ဟဲနီၤ, မၤမၤလၢခံဘီဒ်တစဲးလၢဖိမး, သးကကဲထီၣ်ဒ်သိးလၢ မုၢ်လွံၢ်နံၤန့ၣ် ယလုယလၤလိၤလိၤ, ဘၣ်ဆၣ်ယဲတုၤခဲကနံၣ် ယတပာ်ဒ်သိးယလုလၤဘၣ်, ယသ့ၣ်ညါသရၣ်ဒိၣ်အဝဲတၢ်အုၣ်သးန့ၣ် ပှၤတမှံၤမ့ၢ်အိၣ်န့ၣ် အဝဲဦးစားပေးဝဲထီဘိလီၤမ့ၢ်နီၤ. အဃိဒီးတမ့ၢ်လၢမုၢ်လွံၢ်နံၤ ပှၤတနီၤနီၤကထံၣ်ယၤအါတက့ၢ်လၢမုၢ်လွံၢ်နံၤကဆိကမိၣ်တမ့ၢ်ဘၣ်နီၤ, တမ့ၢ်လၢပလုပလၤဘၣ်, တုၤခဲအံၤပမၤသကိးဒီးသရၣ်ဒိၣ်ဒ်လီၤအံၤလီၤ. ဒီးအဂၤတမံၤခီဖျိလၢ ယဟဲဘါယွၤဂၢၢ်ထၢၣ်သၢတတုၤကိးဂီၤဒဲးနာ်က့ သရၣ်ဒိၣ်တကအုကစွါဒီးတတီၢ်ဒ့ၣ်တီၢ်ကမၣ်လၢယဖီခိၣ်ဘၣ်. မ့မ့ၢ်တခီန့ၣ် တူၢ်လိာ်ယၤလၢတၢ်နံၤကမှံထီဘိအံၤစ့ၢ်ကီး မ့ၢ်ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်, အဃိဒီးသးခုဒီးစံးဘျုးက့ၤသရၣ်ဒိၣ်ဒိၣ်မးလီၤ. တဂီၤညါအံၤ ပအဲၣ်ဒိးဆိကမိၣ်ဝဲဒၣ် လီၣ်ဖျါအဆၢဒိၣ် 3 အဆၢဖိ 21 ဖိန့ၣ်လီၤ. လံာ်လီၣ်ဖျါတဘ့ၣ်ဒ်အါလၢပဝဲသ့ၣ်ပဖးဘၣ်, ဒီးအဆၢဖိ 3 အဆၢဖိ 21 ဝဲအံၤစ့ၢ်ကီး ယနာ်လၢပမၤလိဘၣ်အီၤကိးဂၤဒဲးလီၤနီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ကတိၤလၢ ကစၢ်ယ့ၣ်ၡူးခရံာ်အတၢ်အဲၣ်ပှၤလီၤလိၢ်လီၤလးဖဲန့ၣ်နီၤ. တုၤဒၣ်လဲာ်န့ၣ် တဲဝဲဒၣ် ပှၤလၢအမၤနၢၤဟီၣ်ခိၣ်န့ၣ် လီၢ်ပစိာ်လၢယဆ့ၣ်နီၤန့ၣ် ကဆ့ၣ်နီၤဒီးယၤန့ၣ်, တၢ်ဝဲအံၤပမ့ၢ်ဆိကမိၣ်အလီၤတံၢ်လီၤဆဲး, လီၢ်ပစိာ်လၢဟီၣ်ခိၣ်ဒၣ်လဲာ် ပဆ့ၣ်နီၤအခွဲးတအိၣ်ဘၣ်နီၤ. ထံကီၢ်တဘ့ၣ်ဒီးတဘ့ၣ်အလီၢ်ပစိာ်, မ့ၢ်ဂ့ၤ ကရၢကရိတခါဒီးတခါ, ခိၣ်နၢ်အလီၢ်ပစိာ်တခါလၢပှၤပနီၣ်ဃာ်အီၤလၢတၢ်အဒိၣ်ကတၢၢ်န့ၣ် ပဆ့ၣ်နီၤအခွဲးတအိၣ်နီတဂၤဘၣ်. ပှၤဆ့ၣ်နီၤအခွဲးယာ်အိၣ်ဒၣ်ထဲ ပှၤလၢအအိၣ်ဒီးဘၣ်မူဘၣ်ဒါ ပှၤလၢအကြၢးသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢလီၣ်ဖျါအဆၢဒိၣ် 3 အဆၢဖိ 21 ဖဲန့ၣ်န့ၣ်, လၢတၢ်အိၣ်ဖှိၣ်နွံဖှိၣ်အကျါန့ၣ် ကစၢ်ယ့ၣ်ၡူးခရံာ်မၤက့ၤဝဲတၢ်အၢၣ်လီၤ လီၤဘီလီၤမုၢ်နီၤ. ယဖးတဘျီဃီန့ၣ် လၢယသူၣ်ယသးအပူၤန့ၣ် ကစၢ်ယွၤအတၢ်အဲၣ်တခါအံၤ ယထံၣ်ဘၣ်လီၤလိၢ်လီၤလးမ့ၢ်နီၤ. အဃိဒီးတဂီၤညါအံၤ အဲၣ်ဒိးဟ့ၣ်ခီဟ့ၣ်နီၤ ဘၣ်ဃးဒီးတၢ်ဂ့ၢ်ဖိဝဲအံၤလီၤမ့ၢ်နီၤ. လီၢ်ပစိာ်ကတီၤဃာ်အသး, လီၢ်ပစိာ်ကတီၤဃာ်အသး တၢ်ဂ့ၢ်အခိၣ်တီဖိနီၤ. ဖဲပမ့ၢ်ကွၢ်လၢ မးသဲ 18 အခါန့ၣ် ပထံၣ်ဘၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဆိကမိၣ်ဝဲလီၤ. မူခိၣ်အဘီအမုၢ်မ့ၢ်မတၤကအိၣ် ကအိၣ်လၢအဒိၣ်လဲၣ်, မတၤန့ၣ်ကအိၣ်ဝဲဒၣ်လၢအလီၢ်ဆံးလဲၣ်, အဝဲသ့ၣ်အသးတမုာ်ဘၣ်. ဘၣ်မနုၤအဃိလဲၣ်န့ၣ် ဖဲမးသဲ 17 အခါန့ၣ် ကစၢ်ယ့ၣ်ၡူးခရံာ်လဲၤကိးဒီးအပျဲၢ်အဘီၣ်တနီၤလၢ ကစၢၢ်ဒီခိၣ်တဘျီဃီန့ၣ် အဝဲသ့ၣ်ထံၣ်ဝဲဒၣ်တၢ်လီၤလးတခါဒီး ထံၣ်ဝဲဒၣ်ဝံ, ထံၣ်ဝဲဒၣ်စီၤမိၤၡ့သ့ၣ်တဖၣ် မၤသးဒ်သိးကလၢာ်ဘၣ်ဝဲဒၣ်မူခိၣ်အဘီအမုၢ်အဝဲန့ၣ်တဘျီဃီန့ၣ် အတၢ်သးစဲန့ၣ်လၢအတၢ်ဟဲက့ၤလီၤလၢတၢ်ဖးလၢ်နာ်က့န့ၣ် မ့ၢ်မူခိၣ်အဘီအမုၢ်မ့ၢ် ယဲယကအိၣ်ဘၣ်လၢတၢ်လီၢ်ဖဲလဲၣ်နီၤ. တုၤဒၣ်လဲာ် ကစၢ်ယ့ၣ်ၡူးခရံာ်သိၣ်က့ၤသီက့ၤဒၣ်န့ၣ် အသးတစဲလၢၤဝဲဘၣ်. ဟဲလၢကစၢ်အအိၣ်ဒီးသံကွၢ်ဝဲဒၣ် မူခိၣ်အဘီအမုၢ် မ့ၢ်မတၤအဒိၣ်မတၤအဆံးလဲၣ်. ဖဲန့ၣ်အခါဒီးကစၢ်ခရံာ်တတဲအီၤရှဲရှဲလဲလဲဘၣ်. ကစၢ်ခရံာ်ကိးထီၣ်ဝဲဒၣ် ပှၤဖိသၣ်ဖိတဂၤ. ဘၣ်မနုၤအဃိလဲၣ်ဒီး ဖဲန့ၣ်အခါတၢ်လၢပှၤဖိသၣ်န့ၣ် မ့ၢ်ဝဲဒၣ်ပှၤတဟ့ၣ်အီၤတၢ်ခွဲးတၢ်ယာ်ဘၣ်. ပှၤဖိသၣ်အခွဲးအယာ်န့ၣ် ဖဲန့ၣ်အခါန့ၣ် လၢယူဒၤအပူၤတအိၣ်ဘၣ်. ပှၤဖိသၣ်န့ၣ် ပှၤတ ပာ်ဒိၣ်အီၤလၢခံမး ပှၤက့ၤပာ်ဒိၣ်က့ၤအီၤ. ဖဲန့ၣ်ဆၢကတီၢ်အခါန့ၣ် တၢ်မၤသးဒ်န့ၣ်အဃိဒီး ကစၢ်ယ့ၣ်ၡူးခရံာ်န့ၣ် ကိးဝဲဒၣ် ပှၤလၢပှၤတပာ်ဒိၣ်အီၤတဂၤ, ပှၤလၢပှၤတဆိကမိၣ်ဒိၣ်အီၤတဂၤဘၣ်န့ၣ် တဲဝဲဒၣ် သုမ့ၢ်လီၤဂာ်ဒီးဖိသၣ်ဝဲအံၤဒ်န့ၣ် လၢမူခိၣ်အဘီအမုၢ်န့ၣ် သုမ့ၢ်ပှၤသ့ၣ်တဖၣ်လၢအိၣ်ဘၣ်လၢလီၢ်ထီၣ်ထီနီၤ. ဘၣ်ဆၣ်တုၤလီၤလၢ အပျဲၢ်အဘီၣ်သ့ၣ်တဖၣ် တၢ်မၢဖိသ့ၣ်တဖၣ်သံလၢာ်အိၣ်တ့ၢ်ဒၣ်ထဲစီၤယိၤဟၣ်တဂၤ, ဒီးကစၢ်ယ့ၣ်ၡူးခရံာ်အဲၣ်ဒိးဒုးပာ်ဖျါအီၤတၢ်လၢပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် အခွဲးအယာ် အါမံၤအကျါန့ၣ် ပမ့ၢ်ဖးလီၣ်ဖျါန့ၣ်မုာ်ဒိၣ်မးလီၤနီၤ. အါမံၤအကျါန့ၣ် ဖဲလီၣ်ဖျါအဆၢဒိၣ် 3 အဆၢဖိ 21 န့ၣ် တဲတ့ၢ်အီၤလၢ ကွဲးနီၣ်ဃာ်လီၤတံၢ်လီၤဆဲးနီၤ, က့ၤဒီးတဲဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်နီၤ, ပှၤလၢအမၤနၢၤဟီၣ်ခိၣ်န့ၣ် ကဆ့ၣ်နီၤဃုာ်ဒီးယၤလၢလီၢ်ဆ့ၣ်နီၤတဖျၢၣ်ဃီ ဒ်သိးယၤနီၤ. အဃိဒီးလီၢ်ဆ့ၣ်နီၤကတီၤဃာ်အသး ပတလဲၤလၢတၢ်နီၤဖးလၢၤဘၣ်. ယအဲၣ်ဒိးတဲဒၣ်လီၢ်ဆ့ၣ်နီၤဝဲအံၤအဂ့ၢ်ဖိတပတီၢ်တပတီၢ်ဖိလီၤမ့ၢ်နီၤ, ပကလဲၤသကိးဒ်အံၤလီၤနီၤ. အဃိဒီး အဆိကတၢၢ်ယအဲၣ်ဒိးတဲလၢ တုၤပတဲလၢလီၢ်ပစိာ်ဝဲန့ၣ် လီၢ်ပစိာ်လၢကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအမၤနၢၤဟီၣ်ခိၣ်န့ၣ် ကဆ့ၣ်နီၤဘၣ်ဒီးယၤန့ၣ် မ့ၢ်လီၢ်ပစိာ်ဝဲန့ၣ်န့ၣ် အစိကမီၤအိၣ်အီၤထဲလဲၣ်နီၤ, အစိကမီၤအိၣ်အီၤထဲလဲၣ်နီၤ. ပမ့ၢ်ကွၢ်ဖဲ ထါစံးထီၣ်ပတြၢၤအယုၢ် 103 အဆၢဖိ 19 န့ၣ်နီၤ, ထါစံးထီၣ်ပတြၢၤအယုၢ် 103 အဆၢဖိ 19 န့ၣ် တဲဝဲဒၣ် လီၢ်ပစိာ်ဝဲန့ၣ်န့ၣ် ပၢဝဲဒၣ်ကယဲၢ်တၢ်လၢအဘၣ်တ့ခဲလၢာ်လီၤ. ပမ့ၢ်ဆိကမိၣ်ကွၢ်လီၢ်ပစိာ်လၢဟီၣ်ခိၣ်သ့ၣ်တဖၣ်အံၤန့ၣ် မ့မ့ၢ်ကီၢ်ပယီၤအလီၢ်ပစိာ်န့ၣ် အဝဲအခွဲးအယာ်အိၣ်ဒၣ်လၢကီၢ်ပယီၤပူၤလီၤနီၤ, ဟးပၢတၢ်အဂၤတသ့ဘၣ်. ဒ်န့ၣ်အသိးထံကီၢ်အဂၤအလီၢ်ပစိာ်စ့ၢ်ကီး အလၢအကစၢ်အထံကီၢ်ကီးလီၤ. ဘၣ်ဆၣ် လီၢ်ပစိာ်လၢကစၢ်ယ့ၣ်ၡူးခရံာ် ကတဲာ်ကတီၤဃာ်န့ၢ်ပှၤလၢအမၤနၢၤဟီၣ်ခိၣ်သ့ၣ်တဖၣ်အဂီၢ်န့ၣ် တဲဝဲဒၣ်လၢ ပၢကယဲၢ်တၢ်ညၣ်ခဲလၢာ်နီၤ, လီၤဘီလီၤမုၢ်ဘၣ်နီၤ, လီၤဘီလီၤမုၢ်. အဃိန့ၣ် မတၤတဂၤအံၤလီၤ, ပမ့ၢ်တထံၣ်ဒုးပတအဲၣ်ဒိးသးလီဘၣ်, ပမ့ၢ်ထံၣ်ဒုးပကအဲၣ်ဒိးဆ့ၣ်နီၤကွၢ်လီၤ. လီၢ်ပစိာ်ဝဲန့ၣ်နီၤ, ဟီၣ်ခိၣ်အလီၢ်ပစိာ်ဒၣ်လဲာ် ပှၤဆ့ၣ်နီၤ, ပှၤတအဲၣ်ဒိးဆၢထၢၣ်ဘၣ်, ပှၤတအဲၣ်ဒိးဟ့ၣ်ပှၤလီၢ်ခံသ့ၣ်တဖၣ်အလီၢ်လၢၤဘၣ်. လီၢ်ပစိာ်ဝဲန့ၣ်ဒ် ဆ့ၣ်နီၤဒ်ပဆိကမိၣ်ကမၤညီသးဒ်လဲၣ်နီၤ, ကမုာ်ထဲလဲၣ်ပဆိကမိၣ် ပနၢ်ပၢၢ်သ့လီၤမ့ၢ်နီၤ. ဒီးခံခါတခါန့ၣ် လီၢ်ပစိာ်ဝဲန့ၣ်န့ၣ် စံၣ်ညီၣ်တၢ်အစိကမီၤအိၣ်ထဲလဲၣ်နီၤ. ပမ့ၢ်ကွၢ်လၢလီၣ်ဖျါအဆၢဒိၣ် 20 အဆၢဖိ 13, 14, 15 ဖဲန့ၣ် ပာ်ဖျါဝဲဒၣ် လီၢ်ပစိာ်ဝဲန့ၣ်န့ၣ် စံၣ်ညီၣ်ကယဲၢ်တၢ်ဘၣ်တ့ခဲလၢာ်နီၤ, စံၣ်ညီၣ်တၢ်ခဲလၢာ်. ပမ့ၢ်ကွၢ်ဟီၣ်ခိၣ်အလီၢ်ပစိာ်သ့ၣ်တဖၣ်န့ၣ် အတၢ်စံၣ်ညီၣ်ပီတ့န့ၣ် အိၣ်ဝဲဒၣ်ဖဲ အကဝီၤအဘၢၣ်ကဝီၤအထံအကီၢ်အပူၤလီၤနီၤ. ဘၣ်ဆၣ်လီၢ်ပစိာ်လၢကစၢ်ယ့ၣ်ၡူးခရံာ် ကတဲာ်ကတီၤဃာ်န့ၢ်ပဝဲသ့ၣ်တဖၣ်အဝဲအံၤန့ၣ် အစိကမီၤလၢဘၣ်ဃးဒီးတၢ်စံၣ်ညီၣ်န့ၣ် ဒိၣ်တုၤဒၣ်လဲာ်လၢတၢ်ခဲလၢာ်လီၤ. တၢ်အဂၤသ့ၣ်တဖၣ်ခဲလၢာ်န့ၣ် ကဘၣ်ဟဲဒိးစံၣ်ညီၣ်အသးလၢအဝဲအဖီလာ်လီၤ. လီၤဘီလီၤမုၢ်နီၤ ကစၢ်ယွၤအတၢ်အဲၣ်နီၤ. ဒီးပမ့ၢ်ကွၢ်လၢ ထါစံးထီၣ်ပတြၢၤ 45 အဆၢဖိ 6 န့ၣ်နီၤ, ထါစံးထီၣ်ပတြၢၤ 45 အဆၢဖိ 6 န့ၣ် ပာ်ဖျါဝဲဒၣ် လီၢ်ပစိာ်ဝဲန့ၣ်န့ၣ်အိၣ်ဝဲဒၣ်အစိၤစိၤအဃၣ်ဃၣ်နီၤ. အဃိဒီး လီၢ်ပစိာ်လၢကစၢ်ယ့ၣ်ၡူးခရံာ်ကတဲာ်ကတီၤဃာ်န့ၢ် ပဝဲသ့ၣ်ပှၤလၢအမၤနၢၤဟီၣ်ခိၣ်သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်လီၢ်ပစိာ်ဒ်လဲၣ်န့ၣ် ပကွၢ်စိအဖျါလီၤနီၤ. မ့ၢ်ဝဲဒၣ်လီၢ်ပစိာ်လၢ ပၢတၢ်ခဲလၢာ်, မ့ၢ်ဝဲဒၣ်လီၢ်ပစိာ်လၢစံၣ်ညီၣ်တၢ်ခဲလၢာ်, မ့ၢ်ဝဲဒၣ်လီၢ်ပစိာ်လၢအိၣ်အစိၤစိၤအဃၣ်ဃၣ်နီၤ. ဟီၣ်ခိၣ်အလီၢ်ပစိာ်သ့ၣ်တဖၣ်အံၤန့ၣ် အခဲအံၤန့ၣ် မုၢ်တနံၤန့ၣ် ကဟးဂီၤကွံာ်ဝဲဒၣ်ခဲလၢာ်လီၤနီၤ. ပှၤကညီမ့ၢ်ဆီတလဲသးဒ်လဲၣ်ဒ်လဲၣ် လီၢ်ပစိာ်နီၤ, တနီၤနီၤန့ၣ် ထံကီၢ်လၢညါခီန့ၣ် အိၣ်ဒီးစီၤပၤလီၢ်ပစိာ် လီၢ်ပစိာ်ပသး ခဲကနံၣ်န့ၣ် ထံကီၢ်တနီၤန့ၣ် စီၤပၤတအိၣ်လၢၤဘၣ် ပှၤဖျိးကွံာ်လံ. အဃိဒီး လီၢ်ပစိာ်သ့ၣ်တဖၣ် တၢ်ပၢတၢ်ပြးသ့ၣ်တဖၣ်န့ၣ် ဟးဂီၤကွံာ်ဝဲသ့လီၤ. ဘၣ်ဆၣ်သနာ်က့ဒီး လီၢ်ပစိာ်လၢကစၢ်ကတဲာ်ကတီၤဃာ်န့ၢ်လၢ အဖိသ့ၣ်တဖၣ်ကဘၣ်လဲၤဆ့ၣ်နီၤသကိးဒီးအီၤဝဲအံၤန့ၣ် မ့ၢ်ဝဲဒၣ် လီၢ်ပစိာ်တခါလၢအိၣ်ဝဲဒၣ်အစိၤစိၤဃၣ်ဃၣ်. လၢလီၤလီၤဆီဆီန့ၣ် ကစၢ်ယွၤန့ၣ် လီၢ်ပစိာ်ဝဲန့ၣ်န့ၣ် တတိာ်ပာ်ဝဲဒၣ်လၢကလူးသ့ၣ်တဖၣ်အဂီၢ်ဘၣ်နီၤ. မ့ၢ်ဝဲဒၣ်လၢ ပှၤလၢအတ့လီၤဝဲဒ်အက့ၢ်အဂီၤ လၢပဝဲသ့ၣ်ပှၤကညီသ့ၣ်တဖၣ်အဂီၢ်အဃိဒီး ကစၢ်ယွၤအတၢ်အဲၣ်န့ၣ် ပဆိကမိၣ်ကွၢ်နီၤ လီၤလိၢ်လီၤလးထဲလဲၣ်န့ၣ် ပနၢ်ပၢၢ်သ့လီၤမ့ၢ်နီၤ. အဃိဒီး ကလူးသ့ၣ်တဖၣ် လၢအကဘၣ်မၤစၢၤပှၤကညီသ့ၣ်တဖၣ်အံၤန့ၣ် ထံၣ်ဝဲဒၣ်လီၢ်ပစိာ်ဝဲန့ၣ်တဘျီဃီ, သ့ၣ်ညါဝဲဒၣ်လၢလီၢ်ပစိာ်ဝဲအံၤန့ၣ် ပၢဘၣ်တၢ်ခဲလၢာ်, လီၢ်ပစိာ်ဝဲအံၤန့ၣ် ကဘၣ်စံၣ်ညီၣ်တၢ်ခဲလၢာ်, လီၢ်ပစိာ်ဝဲန့ၣ် ကဘၣ်အိၣ်ဝဲဒၣ်အစိၤစိၤဃၣ်ဃၣ်. ဘၣ်ဆၣ်သနာ်က့ဒီး ပဝဲသ့ၣ်ကလူးသ့ၣ်တဖၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. ပှၤကညီသ့ၣ်တဖၣ်ဒ်ကမၤန့ၢ်တၢ်ခွဲးတၢ်ယာ်အဃိဒီး ကလူးန့ၣ် ဃုထီၣ်ဝဲဒၣ်ကျဲဒ်သိး ကလဲၤဆ့ၣ်နီၤဘၣ်ဝဲဒၣ်လၢလီၢ်ပစိာ်ဝဲန့ၣ်န့ၣ်လီၤ. ပမ့ၢ်ကွၢ်လၢဝံယၡါယၤအဆၢဒိၣ် 14 အဆၢဖိ 13 ဖဲန့ၣ်န့ၣ် ဆိကမိၣ်ဝဲဒၣ်လၢအသးပူၤ, ယကလဲၤဆ့ၣ်နီၤလၢလီၢ်ပစိာ်အဝဲန့ၣ်တဲနီၤ, သးလီဝဲဒၣ်လီၢ်ပစိာ်အဃိဒီး ကလူးဝဲန့ၣ်န့ၣ် ကဲထီၣ်ဘၣ်က့ၤဝဲဒၣ် မုၣ်ကီၤလံၢ် လၢတနံၤညါအံၤ တၢ်ခံးအစိကမီၤလၢအမၤတံာ်တာ်ပှၤသ့ၣ်တဖၣ်မ့ၢ်နီၤ. ယအဲၣ်ဒိးတဲ လီၢ်ပစိာ်န့ၣ် လီၤဆ့ၣ်နီၤထဲလဲၣ်, လီၤသးစၢၢ်ဆၢထဲလဲၣ်န့ၣ် ကလူးဒၣ်လဲာ်န့ၣ် သ့ၣ်ညါဝဲလၢတမ့ၢ်သးဂီၢ်ဘၣ်တဘျီဃီန့ၣ် တနၢ်လူၤလၢၤဝဲဒၣ်ပှၤကညီဘၣ်နီၤ. အဝဲတနၢ်လူၤလၢၤဝဲဒၣ်ကစၢ်ယွၤစ့ၢ်ကီးဘၣ်နီၤ. အဲၣ်ဒိးလဲၤဆ့ၣ်နီၤဝဲဒၣ်လၢလီၢ်ပစိာ်နီၤ. လီၢ်ပစိာ်ဝဲန့ၣ်အစိကမီၤအိၣ်ထဲနံၤန့ၣ် ကစၢ်ယ့ၣ်ၡူးခရံာ်လၢအကတဲာ်ကတီၤဃာ်န့ၢ်ပဝဲသ့ၣ်ပဂီၢ်န့ၣ် ဘၣ်မနုၤအဃိကစၢ်ယွၤလၢပဘါအီၤခဲအံၤ တထံၣ်ပတၢ်ကီတၢ်ခဲလဲၣ်, တသ့ၣ်ညါပတၢ်ကီတၢ်ခဲလဲၣ်, မၤစၢၤပှၤတသ့ဧါ. တဘျီတဘျီပဆိကမိၣ်လၢ ပတၢ်ကီတၢ်ခဲမ့ၢ်ကစၢ်ယွၤတသ့ၣ်ညါလၢၤဧါ, တထံၣ်ပတၢ်ကီတၢ်ခဲဧါ, တမ့ၢ်ဘၣ်နီၤ ဒီပုၢ်ဝဲၢ်. ကစၢ်ယွၤကတဲာ်ကတီၤဃာ်တၢ်လၢပဂီၢ်န့ၣ် မ့ၢ်ဝဲဒၣ်ပတၢ်န့ၢ်သါလၢလၢပှဲၤပှဲၤ လၢလီၢ်ပစိာ်ဒ်သိးအံၤနီၤ. အဃိဒီး ကလူးတဖုလၢ အသးလီဝဲဒၣ်လီၢ်ပစိာ်အဝဲန့ၣ်အဃိဒီး ဆိကမိၣ်ကူၣ်ထီၣ်ဖးထီၣ်ဝဲလၢကလဲၤဆ့ၣ်နီၤဝဲတဘျီဃီန့ၣ် ပထံၣ်ဘၣ်လၢမူခိၣ်န့ၣ် တၢ်ဒုးကဲထီၣ်ဖးဒိၣ် ကစၢ်ယွၤကိးကယဲၢ်ကလူးသ့ၣ်တဖၣ်ခဲလၢာ်လၢကဲကလူးတဖုအံၤဆၣ်တူၢ်ဂီၤ အဝဲဒၣ်တီကရိၢ်မဲလၢကထီဒါယၤ မတၤကအိၣ်လၢအဘဲဂၤလဲၣ်, မ့တမ့ၢ်ဘၣ်ဒီးမတၤကအိၣ်လၢယဘဲဂၤလဲၣ် တဘျီဃီန့ၣ် ပှၤအိၣ်လၢဆၣ်တူၢ်ဂီၤဘဲဂၤတကၢ်စ့ၢ်ကီးဘၣ်အသိးဒီး ပှၤအိၣ်လၢကစၢ်ယွၤဘဲဂၤနာ်က့တကၢ်ဘၣ်. တၢ်ဒုးကဲထီၣ် ဘၣ်ဆၣ်ပမ့ၢ်ကွၢ်လၢ လူၤကၣ်အဆၢဒိၣ် 10 အဆၢဖိ 18 န့ၣ် ပထံၣ်ဖျါဝဲဒၣ်လၢ မၤသးဒ်လီဝၢ်ဒ်သိး မုၣ်ကီၤလံၢ်န့ၣ် ဘၣ်တၢ်တ့ၢ်ထီၣ်ကွံာ်အီၤလၢမူခိၣ်အထီကတၢၢ်တပတီၢ်, ဒီးတဘျီဃီအဝဲသ့ၣ်တဖၣ်န့ၣ် တနီၤန့ၣ်အိၣ်တ့ၢ်ဝဲဒၣ်လၢမုၢ်အလိၤ, တနီၤအိၣ်တ့ၢ်လၢလါ, တနီၤအိၣ်တ့ၢ်လၢဆၣ်, တနီၤလၢသ့ၣ်ခံပီၣ်လဲၣ်လၢာ်, ဒီးအဝဲသ့ၣ်န့ၣ်ကဲထီၣ်ဝဲဒၣ် မုၣ်ကီၤလံၢ်အခ့အပျဲၢ်လၢအမ့ၢ်ဝဲဒၣ် တၢ်ခံးအစိကမီၤ, ဒီးပမ့ၢ်ကွၢ်လၢ 2 ကရံၣ်သူး အဆၢဒိၣ် 4 အဆၢဖိ 4 န့ၣ် စိကမီၤသ့ၣ်တဖၣ်န့ၣ် မၤတံာ်တာ်ဃာ်ပှၤကညီသ့ၣ်တဖၣ်အမဲာ်ဒ်သိး တနၢ်ဟူတၢ်သးခုကစီၣ်အဂီၢ်န့ၣ် တုၤမုၢ်မဆါတနံၤအံၤလီၤနီၤ. ဘၣ်မနုၤအဃိလဲၣ်န့ၣ် တဆ့ၣ်နီၤဘၣ်ဝဲဒၣ်လၢလီၢ်ပစိာ်ဝဲန့ၣ်အဃိဒီး ပှၤကညီကဘၣ်ဆ့ၣ်နီၤလၢလီၢ်ပစိာ်ဝဲန့ၣ်စ့ၢ်ကီးတဘၣ်အသးဘၣ်နီၤ. အဃိဒီးတနံၤညါအံၤ လဲၤဒီးလ့ပစီဝဲဒၣ် မိၢ်ဒိၣ်ပၢ်ဒိၣ်ခံဂၤတဘျီဃီဒီး မိၢ်ဒိၣ်ပၢ်ဒိၣ်ခံဂၤအံၤ ဒိကနၣ်ဘၣ် မုၣ်ကီၤလံၢ် ကလူးလၢအကဲထီၣ်မုၣ်ကီၤလံၢ်အကလူးတဘျီဃီန့ၣ် ပထံၣ်ဘၣ်လၢ ပဝဲသ့ၣ်ပလီၤစၢၤလီၤသွဲၣ်လၢမိၢ်ဒိၣ်ပၢ်ဒိၣ်ဝဲန့ၣ်အဃိဒီး ပကဲထီၣ်က့ၤ ပှၤတၢ်ဒဲးဘးဖိမ့ၢ်နီၤ. ဒီးဖဲယအဲၣ်ဒိးတဲဘၣ်ဃးဒီးပှၤတၢ်ဒဲးဘးဖိနီၤ, တနံၤဘၣ်တနံၤလၢပလဲၤတၢ်သးခုကစီၣ်အပျီ ပလဲၤစံၣ်တဲၤတဲလီၤဘၣ်ဃးဒီးတၢ်သးခုကစီၣ်, ပတဲဘၣ်ပှၤကညီသ့ၣ်တဖၣ်န့ၣ် လၢပအိၣ်လၢပမိၢ်ဟၢဖၢပူၤလံၤလံၤန့ၣ် ပမ့ၢ်တၢ်ဒဲးဘးဖိ, ပမ့ၢ်တၢ်ဒဲးဘးဖိအဃိဒီး ပမံၤ ပသးသမူအမံၤန့ၣ်အိၣ်ဒၣ်လၢတၢ်သံအလံာ်ပူၤ, အဃိဒီး ပကဘၣ်လဲၤဆူလရာ်နီၤ. ပတဲအီၤန့ၣ် အိၣ်ဒၣ်ကနၣ်ဝဲလီၤ. ဘၣ်ဆၣ် လၢအသးအပူၤန့ၣ် တကလၢၤဘၣ်ဝဲဒၣ်လၢ ယကဘၣ်လဲၤလရာ်အနီၢ်ကီၢ်လီၤဧါ, လရာ်တခါမ့ၢ်လီၤဘၣ်ယိၣ်ထဲလဲၣ်, လီၤပျံၤထဲလဲၣ်, အသးပူၤတထူးပၢၢ်ထီၣ်ဘၣ်. ဘၣ်မနုၤန့ၣ် ကိးနံၤဒဲးန့ၣ် ပတဲပှၤကညီလီၤ, ပတတဲအနံၤန့ၣ်ကအိၣ်ဒၣ်ကၢ်လီၤ, ပှၤလၢအတနၢ်ဟူဘူးသ့ၣ်တဖၣ်နီၤ. အသးန့ၣ်မၤသးလၢ ပကတဲဒ်လဲၣ်, တၢ်တဘၣ်သးတၢ်နီတမံၤဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်ခံးအစိကမီၤမၤတံာ်ဃာ်အမဲာ်မ့ၢ်နီၤ. အဃိပဝဲလၢပမၤတၢ်သးခုကစီၣ်သ့ၣ်တဖၣ် လီၤလီၤဆီဆီ ပကဘၣ်အိးထီၣ် ပှၤကညီသ့ၣ်တဖၣ်အမဲာ်ဒ်သိး ကထံၣ်မှံဝဲဒၣ်လရာ်ဒီး ကပျံၤဝဲဒၣ်အဂီၢ်နီၤ. ယအဲၣ်ဒိးဒိလီၤလၢ မုၢ်တနံၤညါအံၤန့ၣ် ပဝဲသ့ၣ်ပထံပကီၢ်တၢ်မၤအသးန့ၣ် ပှၤ 18 နံၣ် 35 နံၣ်သ့ၣ်တဖၣ်မ့ၢ်နီၤ ဘၣ်တဘၣ်ကတုၤလၢ 60 ဧါ ဝဲပလိၣ်တလိၣ် ကယီကယီဒ်လဲၣ် ပတသ့ၣ်ညါဘၣ်မ့ၢ်နီၤ, တၢ်အုၣ်သးအမျိုးမျိုးလီၤမ့ၢ်နီၤ. ကဘၣ်ကဲသုးဒဲးနီၤ, ကဘၣ်ကဲသုးဒဲး. အဘီန့ၣ် ပှၤတနီၤနီၤန့ၣ် ပှၤဟ့ၣ်အမံၤလၢအဟံၣ်လံ, အအံၤနမံၤပာ်နဖိဝဲအံၤ အမံၤပာ်အမံၤပာ်, အဃိန့ၣ် ခဲကတလါန့ၣ် အတၢ်တဖု ခဲကတလါ လီၢ်ခံတလါခံဖုတဖု ပကဟဲဖီၣ်လီၤ. ပှၤနၢ်ဟူတၢ်ကစီၣ်အဝဲန့ၣ်တဘျီဃီန့ၣ် သးစၢ်တဂၤလၢသ့ၣ်ညါလီၤအသးလၢ အမံၤပာ်လံ ကဘၣ်ကဲသုးဖိလီၤန့ၣ် အသးန့ၣ် တဲနၤကိၢ်ဂီၤတုၤဒၣ်လဲာ်န့ၣ် ယကဘၣ်မၤဒ်လဲၣ်, တၢ်ထူၣ်ဖျဲးအကျဲတအိၣ်လၢၤ, တၢ်ထူၣ်ဖျဲးအလီၢ်တအိၣ်လၢၤ, တၢ်ထူၣ်ဖျဲးအလီၢ်မ့ၢ်အိၣ် ယကလဲၤအိၣ်ဖဲန့ၣ် ယကသုးလီၢ်သုးကျဲတဘျီဃီလီၤန့ၣ် အသးပူၤဝဲဒၣ်ဒ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် တအဲၣ်ဒိးလဲၤနုာ်ဝဲဒၣ်လၢတၢ်လီၢ်ဖဲန့ၣ်ဘၣ်. သ့ၣ်ညါဝဲတၢ်လီၢ်ဝဲန့ၣ်န့ၣ် မ့ၢ်တၢ်လီၢ်လၢအတဂ့ၤဘၣ်, အမၤကီမၤခဲပှၤကညီအတၢ်အိၣ်မူမ့ၢ်နီၤ. ဘၣ်ဆၣ် အခဲအံၤပတဲပှၤကညီ လၢနမိၢ်အဟၢဖၢပူၤ နမ့ၢ်တၢ်ဒဲးဘးဖိ, နမ့ၢ်တၢ်ဒဲးဘးဖိအဃိန့ၣ် နကဘၣ်လဲၤဆူလၢၢ်တၢ်တခါန့ၣ် ပှၤတသူၣ်ပိၢ်သးဝးတၢ်နီတမံၤလၢ ယတထံၣ်ဘူးပှၤတဲက့ၤယၤနီတဂၤလၢ မ့ၢ်ယၤသရၣ်, မ့ၢ်စံးတနံၤဒ် ယတအဲၣ်ဒိးလဲၤလၢၢ်ရၣ်ဘၣ်. ဃုနံၤဧါ, တၢ်ထူၣ်ဖျဲးအကျဲအိၣ်တမံၤမံၤဧါ, မ့ၢ်အိၣ်အခဲအံၤ ယကလဲၤပိာ်ပှၤလၢအမၤထူၣ်ဖျဲးယၤအခံ, မတၤမးတတဲယၤဘၣ်. ယဆိကမိၣ်လီၤက့ၤ, ယစံၣ်တဲၤတဲလီၤတၢ်, ညၣ်ပသံလီၤ. ယမ့ၢ်ပှၤတဂၤလၢ မၤသးခုကစီၣ်တထီၣ်ဘးဘၣ်, ယတဲဖျါပှၤညီတသ့ဘၣ်. ယက့ၤဆိကမိၣ်က့ၤ ကယီကယီအဃိဒီး တၢ်ဂ့ၢ်ဝဲအံၤ ယက့ၤထိၣ်သတြီၤက့ၤမ့ၢ်နီၤ. အဃိဒီး ယအဲၣ်ဒိးဟ့ၣ်ဘၣ်ဝဲလၢမၤသးခုကစီၣ်သ့ၣ်တဖၣ်န့ၣ် ပကဘၣ်အိးထီၣ်ပှၤမဲာ်ချံဝဲအံၤတၢ်အနံၣ် ဒ်သိးအခဲအံၤ ပမံၤပာ်လၢ သုးဖိအပူၤ ပကဘၣ်လဲၤကဲသုးန့ၣ် ပသူၣ်ပိၢ်သးဝးအသိးန့ၣ် တဘျီဃီန့ၣ် ပဒီပုၢ်ဒီဝဲၢ်လၢဒဲကဝီၤဧါ, ထံဆၢကီၢ်ဆၢဧါ, ထံချၢကီၢ်ချၢဧါ, မ့ၢ်နၢ်ဟူတၢ်ကစီၣ်ဘၣ် မ့ၢ်တဲဝဲဒၣ်ပှၤလၢ ဟဲအိၣ်ဒီးယၤ လီၤလီၤဆဲး နမ့ၢ်ဟဲအိၣ်လၢဒဲကဝီၤဖဲဒ်န့ၣ် နထူၣ်ဖျဲးလီၤ. ပှၤထဲမၤတံာ်တာ်နၤတဘျီဃီန့ၣ် နာ်ဝဲ, မ့ၢ်နာ်ဝဲန့ၣ် လဲၤဝဲအိၣ်ဝဲဒၣ်လၢဒဲကဝီၤအသိးန့ၣ်နီၤ. တနံၤညါအံၤ တၢ်လၢယအဲၣ်ဒိးတဲန့ၣ်နီၤ လီၢ်ပစိာ်ဝဲအံၤန့ၣ် မုၣ်ကီၤလံၢ် သးလီဝဲအဃိဒီး လဲၤဒုးဝဲလၢအစိကမီၤဘၣ်ဆၣ် ဒုးဝဲတန့ၢ်ဘၣ်နီၤ. ဒုးဝဲတန့ၢ်အဃိဒီး တနံၤညါအံၤ အဝဲလဲၤကွဲန့ၢ်လွဲန့ၢ်ဝဲဒၣ် ပဝဲသ့ၣ်ပှၤကညီသ့ၣ်တဖၣ် ဒ်သိးပကကဲထီၣ်ပှၤတၢ်ဒဲးဘးဖိ, ပကကဲထီၣ်ပှၤတၢ်ဒဲးဘးဖိ ဒီးပသုတဆ့ၣ်နီၤဘၣ်လၢလီၢ်ပစိာ်ဝဲန့ၣ်တဂ့ၤအဂီၢ်နီၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်န့ၣ် အဲၣ်ပှၤထဲလဲၣ်န့ၣ် လီၢ်ပစိာ်လၢအကတီၤဃာ်ဝဲလၢပဂီၢ် လၢယတဲတ့ၢ်မူက ပှဲၤမးဒီးအစိကမီၤဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်တကွၢ်လၢၤလီၢ်ပစိာ်ဝဲန့ၣ်ဘၣ်. ညိကွံာ်ဝဲဒၣ်လီၢ်ပစိာ်ဝဲန့ၣ်ဒီး ဟဲလီၤလူၤက့ၤပှၤ, ဟဲလီၤပှ့ၤက့ၤပှၤ, ဟဲလီၤရ့ဒီးက့ၤပှၤလၢအသွံၣ်ဒီးအသးသမူအဝဲအံၤန့ၣ် မ့ၢ်ဝဲဒၣ်ခရံာ်မ့ၢ်တၢ်ထူၣ်ဖျဲးအကျဲလၢ ဒုးထူၣ်ဖျဲးပှၤလၢလရာ်ဝဲအံၤန့ၣ် ပမ့ၢ်သ့ၣ်ညါလၢလရာ်အတၢ်ကီတၢ်ခဲတဘျီဃီန့ၣ် မတၤမၤထူၣ်ဖျဲးယၤသ့လဲၣ်, အိၣ်ဒၣ်ခရံာ်လီၤ. အမ့ၢ်စံးဒ်န့ၣ် ယကပိာ်ခရံာ်အခံန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤနီၢ်နီၢ်နီၤ. ဒ်ပတဲတ့ၢ်မူကအသိး ပှၤတဂၤလၢအနာ်ဝဲဒၣ်လၢ ယမ့ၢ်လဲၤအိၣ်လၢဒဲကဝီၤဒီး ပှၤတဟဲဖီၣ်ယၤဘၣ်, မ့ၢ်နာ်ဝဲဒၣ် အဆွေအမျိုးလၢအတၢ်ကိးအီၤလၢဒဲကဝီၤတဂၤအတၢ်ကတိၤန့ၣ် အဝဲကစိာ်ထီၣ်အခံဒီး ကစိာ်ထီၣ်တၢ်လၢအကြၢးစိာ်ဝဲဒီးကလဲၤဝဲတဘျီဃီလီၤ. တအိၣ်လၢၤဝဲဒၣ်လၢတၢ်လီၢ်လၢဖဲအံၤဘၣ်အသိးန့ၣ် တနံၤညါအံၤ ပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၢ်နီၢ်န့ၣ် လၢညါခီန့ၣ် ပအိၣ်လၢမုၣ်ကီၤလံၢ်အတၢ်ပၢပူၤ ပတၢ်အိၣ်မူထီဒါလံာ်စီဆှံဘၣ်ဆၣ် တနံၤညါအံၤ ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ပတနံၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ပဘၣ်ဟဲက့ၤအိၣ်က့ၤလၢယွၤအဂၢၤပူၤ သိအဂၢၤပူၤ ကစၢ်ယွၤအတၢ်ပၢဖးလၢ် ပကဘၣ်အိၣ်မူက့ၤဒ်တၢ်ဘၣ်ကစၢ်ယွၤအသးန့ၣ် အဝဲအံၤန့ၣ်ယအဲၣ်ဒိးမၢ အပျဲၢ်အဘီၣ်သ့ၣ်တဖၣ်သ့ၣ်ညါက့ၤလီၤတံၢ်လီၤဆဲးမးနီၤ. ပတမ့ၢ်ပှၤသ့ၣ်တဖၣ်လၢ ယမ့ၢ်လဲၤအိၣ်လၢဒဲကဝီၤဒ်န့ၣ် ပှၤတဟဲဖီၣ်ယၤဘၣ်, ဘၣ်ဆၣ်ယအိၣ်ဖဲအံၤလီၤ ပသုတမ့ၢ်ပှၤဒ်န့ၣ်တဂ့ၤ. ပမ့မ့ၢ်ဒ်န့ၣ်န့ၣ် လံာ်စီၤယၤကိာ်သိၣ်လိပှၤလၢ တၢ်နာ်လၢအတအိၣ်ဒီးတၢ်မၤန့ၣ် မ့ၢ်ဒၣ်တၢ်သံန့ၣ် အဲၣ်ဒိးတဲဝဲဒၣ်ဝဲန့ၣ်လီၤ. အဃိဒီးပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် တမ့ၢ်ပကဘၣ်အိၣ်လၢၤလၢ မုၣ်ကီၤလံၢ်အတၢ်စၢဃာ်အပူၤလၢၤဘၣ်. ပကဘၣ် ကစၢ်ယ့ၣ်ၡူးခရံာ်မၤထူၣ်ဖျဲးပှၤဝံၤလံအဃိဒီး မုၢ်တနံၤလၢပနာ်ကစၢ်ယ့ၣ်ၡူးခရံာ် ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ပအိၣ်လၢယွၤအဂၢၤပူၤ, ယွၤအဂၢၤပူၤန့ၣ် တၢ်မၤလၢအတဘၣ်ယွၤအသးသ့ၣ်တဖၣ်တအိၣ်ဘၣ်, ပမၤအီၤတသ့ဘၣ်. ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် ပမ့မ့ၢ်ပှၤလၢအအိၣ်လၢယွၤအဂၢၤပူၤန့ၣ် တၢ်ထိဆဲ တၢ်ဆါဆဲ ပမၤတသ့ဘၣ်, ကသံၣ်မူၤကသံၣ်ဘီ တၢ်လုၢ်ဖဲသးမၤဖဲသး ပမၤတသ့ဘၣ်, တၢ်တဒိးတ့ဒိးဖျီသး တၢ်အိၣ်ဒ်သိးသိး ပမၤတသ့ဘၣ်, မုာ်မုာ်အဲၣ်လီၤသး ခွါခွါအဲၣ်လီၤသး ပအိၣ်တသ့ဘၣ်, ပဃုကျိၣ်စ့လၢအတဘၣ်ကစၢ်ယွၤအသး ပမၤတသ့ဘၣ်. ပမ့ၢ်သ့ၣ်ညါလီၤပတၢ်မ့ၢ်တၢ်လၢပစူၢ်က့ၤနာ်က့ၤခရံာ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်လၢကဝီၤဝဲန့ၣ်အပူၤ, ယွၤအတၢ်ပၢအကဝီၤဝဲန့ၣ်အပူၤန့ၣ် ပကဘၣ်သ့ၣ်ညါလီၤပတၢ်မ့ၢ်တၢ်မ့ၢ်နီၤ. ဘၣ်ဆၣ်သနာ်က့ဒီး မ်တနံၤညါအံၤန့ၣ် ဒ်ယတဲတ့ၢ်မူကလီၤ ပလဲၤတဲအညီလၢသုမံအီၤလၢ လံာ်သံပူၤ တအိၣ်လၢလံာ်မူဘၣ်အပူၤအဃိန့ၣ် ပကွၢ်လီၣ်ဖျါအဆၢဒိၣ် 20 အဆၢဖိ 15 ပှၤလၢအမံတအိၣ်လၢလံာ်မူပူၤန့ၣ် ကလဲၤဆူလရာ် တကအုကစွါဘၣ် ကလဲၤလရာ်န့ၣ် အသးတကူၣ်ထဲသိး အခဲအံၤတၢ်တခါန့ၣ်ဘၣ်. ပကတဲဒ်လဲၣ် တၢ်အီၣ်တၢ်အီအပှ့ၤထီၣ်ဘၣ်. အခဲအံၤပမုၢ်ဟါန့ၣ် ပှၤကိၢ်ဒၣ်ထဲတၢ်အီၣ်တၢ်အီအပှ့ၤထီၣ်, ပှၤကိၢ်ဒၣ်ထဲပှၤတအီၣ်ဘၣ်ပှၤကလီၤဒိလီၤ. လဲၤဘၣ်လၢလရာ်တခါန့ၣ် တဆိကမိၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ခံးအစိကမီၤ မၤတံာ်ဃာ်ပမဲာ်ဒ်သိး ပတထံၣ်ဝဲဒၣ် လီၤပစိာ်လၢကစၢ်ယွၤကတဲာ်ကတီၤန့ၢ်ပှၤမ့ၢ်နီၤ. အဃိဒီးဒီပုၢ်ဝဲၢ်သ့ၣ် တနံၤညါအံၤ ပကဆိကမိၣ်က့ၤ ပတၢ်မ့ၢ်တၢ်ဒီးကစၢ်ယွၤအတၢ်အဲၣ်ပှၤလီၤလးဝဲအံၤန့ၣ်နီၤ. ပမ့ၢ်သ့ၣ်ညါလၢကစၢ်ယွၤန့ၣ် အီလီၤပစိာ်ဝဲအံၤန့ၣ် ယပာ်ဃာ်လၢအဝဲသ့ၣ်အဂီၢ်န့ၣ် မ့ၢ်တဆ့ၣ်နီၤဘၣ်ဝဲဒီး ယဲနာ်က့ယတဆ့ၣ်နီၤဘၣ်, ယကလဲၤလူၤအီၤလီၤ, ယကညိကွံာ်အီၤလီၤန့ၣ် အတၢ်အဲၣ်ထဲသိးအံၤအိၣ်ဖဲလဲၣ်. မတၤအဲၣ်ပှၤထဲအံၤအိၣ်တဂၤဂၤလဲၣ်. ပှၤအဲၣ်ပှၤထဲအံၤတဂၤန့ၣ် မ့ၢ်ပအဲၣ်ဆၢအီၤဧါ, ပတဲလၢပအဲၣ်ဆၢအီၤဒီး ပကူၣ်စ့ၢ်ကီးဘူကစီဒီဧါ. မ့ၢ်တၢ်တခါလၢပကဘၣ်ဆိကမိၣ်က့ၤပသးလီၤတံၢ်လီၤဆဲးနီၤ. အဃိဒီး လီၤပစိာ်အဝဲအံၤန့ၣ် မ့ၢ်ဝဲဒၣ်မတၤအဂီၢ်လဲၣ်. မ့ၢ်ကလီၣ်ဖျါအဆၢဒိၣ် 3 အဆၢဖိ 21 န့ၣ်တဲဝဲဒၣ် ပှၤလၢအမၤနၢၤဟီၣ်ခိၣ်န့ၣ် ကဆ့ၣ်နီၤဒီးယၤ, ဒီးပှၤလၢအမၤနၢၤဟီၣ်ခိၣ်န့ၣ် မ့ၢ်ပှၤဒ်လဲၣ်. ပမ့ၢ်ကွၢ်လၢ 1 ယိၤဟၣ်အဆၢဒိၣ် 5 အဆၢဖိ 4 အဆၢဖိ 5 ပူၤနီၤ. 1 ယိၤဟၣ်အဆၢဒိၣ် 5 အဆၢဖိ 4 အဆၢဖိ 5 န့ၣ် မ့ၢ်ဒၣ်တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. ကဘၣ်မ့ၢ်ဝဲဒၣ်တၢ်နာ်လၢအအိၣ်ဒီးတၢ်မၤလီၤ. တၢ်နာ်လၢအအိၣ်ဒီးတၢ်မၤန့ၣ် နာ်ဝံၤလီၢ်ခံဒီး ပဒိးပၢဒိးဆှၢက့ၤပသးလၢကစၢ်ယွၤအတၢ်ပၢပူၤ, ပအိၣ်လၢယွၤအဂၢၢ်ပူၤ, ဒီးပဒိကနၣ်ကစၢ်ယွၤအကလုၢ်ကထါဒီး သးစီဆှံသိၣ်ပှၤသီပှၤန့ၣ်မ့ၢ်ဝဲဒၣ် ပကဘၣ်တူၢ်လိာ်က့ၤဝဲဒၣ်န့ၣ်လီၤ. အဃိဒီးထီဘိယတဲလီၤ တၢ်တၢတမံၤလၢ ပကလဲၤနုာ်ဘၣ်အဂီၢ်န့ၣ် ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်န့ၣ် ကတဲာ်ကတီၤန့ၢ်ပှၤဝံၤလံ. ဘၣ်ဆၣ် ပကဆ့ၣ်နီၤဘၣ်လၢလီၤပစိာ်ဝဲန့ၣ်အဂီၢ်ဒီး ပတကဆှီတသ့ဘၣ်. ပကဆှီလၢပကစၢ်ဒၣ်ဝဲစ့ၢ်ကီးတသ့ဘၣ်. အဝဲကဘၣ်မၤကဆှီပှၤလီၤ. ဒ်သိးပဖိ လဲၤဂဲၤလၢကပံာ်ကျါဒီနံၤလီၤ. ပဆိကမိၣ်လၢလဲၤပလဲၤပာ်ဃုအဃုအီၤ အဆၢကတီၢ်ဘၣ်ဟဲက့ၤဘၣ်ဘၣ်သီဒီးကပံာ် အီ ယဖိဟဲက့ၤလံဧါန့ၣ် ပတူၢ်လိာ်ကိးဂၤဒဲးလီၤ. ဘၣ်ဆၣ်လၢအဘၣ်အၢဒီးကပံာ်ဝဲန့ၣ်ဝဲန့ၣ် အမိၢ်အပၢ်ဧၢ ယအဲၣ်ဒိးမံ သးက့ၤထီၣ်မံလီၤ. မတၤမးမိၢ်ပၢ်တဟ့ၣ်အီၤခွဲးလၢ ဘၣ်အၢဘၣ်သီဒီးကပံာ်ဝဲန့ၣ်ဒီး ကက့ၤထီၣ်မံလၢလီၢ်မံန့ၣ် မိၢ်ပၢ်ဖျဲၣ်တဂၤမးတဟ့ၣ်အီၤခွဲးဘၣ်. ကဘၣ်လူၤထံလူၤနိလီၤ. မိၢ်ပၢ်ကဘၣ်မၤကဆှီလီၤ. အဃိဒီးဒ်န့ၣ်အသိးတနံၤညါအံၤ ပဝဲသ့ၣ်စ့ၢ်ကီး လၢပနာ်တၢ်ဝံၤဒီး ပဟဲနုာ်ဘၣ်ဘၣ်ဆၣ်သနာ်က့ဒီး ဒ်ပတၢ်မ့ၢ်တၢ်ပဟဲသ့ဘၣ်ဆၣ် ဒ်ပတၢ်မ့ၢ်တၢ်ဒီး ပလဲၤတသ့ဘၣ်. လၢပကဆ့ၣ်နီၤလၢလီၤဆ့ၣ်နီၤန့ၣ် ကဘၣ်မ့ၢ်ဝဲဒၣ်ဒ်ကစၢ်ယွၤအတၢ်မ့ၢ်တၢ်အဂီၢ်န့ၣ် တနံၤညါအံၤ သးစီဆှံန့ၣ် သိၣ်လိပှၤမၤစၢၤပှၤနီၤ. အဃိဒီးကစၢ်ယ့ၣ်ၡူးခရံာ်န့ၣ် တနံၤညါအံၤ အုၣ်က့ၤခီၣ်က့ၤပှၤ ကတဲာ်ကတီၤဃာ်န့ၢ်ပှၤလီၤပစိာ် လၢပကဆ့ၣ်နီၤသကိးဒီးအီၤန့ၣ် ပသ့ၣ်ညါလံမ့ၢ်ဝံၤဒီးပအိၣ်ဒ်န့ၣ်တသ့စ့ၢ်ကီးဘၣ်. ဟ့ၣ်ကဒီးပှၤမူဒါလၢ ဃ့တၢ်လၢကူးဘုအကစၢ်အအိၣ်, ဃ့တၢ်လၢကူးဘုအကစၢ်အအိၣ်, ဒီးကူးစ့ၢ်ကီးဘု အဝဲအံၤန့ၣ်မ့ၢ်ဝဲ အဝဲဟ့ၣ်ဝဲပှၤမူဒါဖးဒိၣ်နီၤ. ဒီးကူးဘုအလီၢ်န့ၣ် တအိၣ်လၢတၢ်အိၣ်ဖှိၣ်အပူၤဘၣ်နီၤ. တၢ်အိၣ်ဖှိၣ်အပူၤန့ၣ် ပကဘၣ်သ့ၣ်ညါဝဲဒၣ် ပှၤလၢအကကူးဘုသ့ၣ်တဖၣ် ready ဃာ်သး stand by အလီၢ်နီၤ. တၢ်အိၣ်ဖှိၣ်န့ၣ် တမ့ၢ်ကူးဘုအလီၢ်ဘၣ်. ပကဟးကူးကမၣ်ဘၣ်တၢ်ယဲဒီးဒ်သိးန့ၣ်နီၤ. ကူးဘုအလီၢ်န့ၣ်အိၣ်ဒၣ်လၢ ပှၤတသ့ၣ်ညါကစၢ်ယွၤသ့ၣ်တဖၣ်အိၣ်ဝဲဒၣ်အလီၢ်လီၤ. မ့မ့ၢ်ခရံာ်တၢ်အိၣ်ဖှိၣ်အပူၤဒီး ပကူးတသ့ဘၣ်. အဝဲအံၤန့ၣ်မ့ၢ်ဒၣ်ပှၤကိးဂၤဒဲးန့ၣ် ကစၢ်ယွၤကိးဃာ်အီၤလၢ ကကူးဘုသ့ၣ်တဖၣ် ပာ်ဖှိၣ်အသးအလီၢ်လီၤ. အဃိဒီးဒီပုၢ်ဝဲၢ်သ့ၣ် မၤဆူၣ်ဆူၣ် သးဟးဂီၤတဂ့ၤ. ပှၤမၤအၢမၤနးပှၤန့ၣ် န့ၢ်ဒၣ်ပနီၢ်ခိလီၤ. ပသးသမူန့ၣ်မၤဝဲတန့ၢ်ဘၣ်. ကမၤဒၣ်ဝဲ ပကဘၣ်တူၢ်န့ၣ် ပကတူၢ်. ဘၣ်မနုၤအဃိလဲၣ် ကစၢ်ယွၤဟ့ၣ်ဆိၣ်ဂ့ၤကမီၤဃာ်ပှၤ, ဘၣ်မနုၤအဃိလဲၣ် ကတဲာ်ကတီၤဃာ်ဝဲဒၣ် လီၤပစိာ်လၢပဂီၢ်. အဃိဒီး တနံၤညါအံၤတၢ်ဂ့ၢ်အခိၣ်တီဖိလၢ လီၤပစိာ်ကတီၤဃာ်အသးလၢ ပဝဲသ့ၣ်ကိးဂၤဒဲးအဂီၢ် သးခုဒီးမၤသကိးတၢ်သးခုကစီၣ်တက့ၢ်န့ၣ် မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသးလၢမုၢ်ဂီၤနၣ်ရံၣ်လီၤ. ယွၤအကလုၢ်ကထါလၢလီၣ်ဖျါဆၢဒိၣ် 3:21 အံၤ တလီၤဝးဘၣ်. မ်ပကမ့ၢ်ဒၣ်ပှၤလၢအမၤနၢၤဟီၣ်ခိၣ်န့ၣ် ပကက့ၤဆ့ၣ်နီၤဘၣ်သပှၢ်ကတၢၢ်လီၤ. ဒီးတၢ်ဆိၣ်ဂ့ၤဝဲန့ၣ်န့ၣ် ကစၢ်ယွၤဆိၣ်ဂ့ၤဃာ်လၢပှၤဝံၤလံအဃိဒီး တမ့ၢ်လၢအလဲၤပူၤဘၣ်ကသ့ဘၣ်. ထဲတမံၤပကသ့ၣ်ညါလီၤပတၢ်မ့ၢ်တၢ်ဒီးမူက့ၤဒံးတၢ်ဘၣ်ကစၢ်အသးန့ၣ်တက့ၢ်. တၢ်ဘျုး.